Hello, ထံၣ်လၢနီတဂၤလဲၣ်နီၤ. Okay, hello, hello, ဖုလံၤ. တဟါညါအံၤ ဟဲပၢၢ်ထီၣ်ဒီးလံနီၤ, ဆိသးတဲဃုာ်တၢ်တမုာ်ဘၣ်ဒီး တၢ်ကၢၣ်ပယီၤသး. အဃိန့ၣ် ကဘၣ်တဲတၢ်တစဲး, ကဘၣ်ဘှါရှဲက့ၤတၢ်ဂ့ၢ်တကျါတစဲး, တၢ်ဂ့ၢ် ဘံဘူစှၤသၢသးအံၤအိၣ်အါမးအဃိန့ၣ် ကဘှါရှဲက့ၤတၢ်ဂ့ၢ်တစဲးဖိ. တၢ်ဂ့ၢ်ဘံဘူစှၤသၢသးတခါအံၤ လဲၤလၢဟီၣ်ခိၣ်ဒီဖျၢၣ်အဃိန့ၣ် ယအဲၣ်ဒိးတဲဟူဘၣ်က့ၤယပှၤကလုာ် ထံဖိကီၢ်ဖိကမျၢၢ်သုးမုၢ်သံၣ်ဘိသ့ၣ်တဖၣ် လၢတဟါညါအံၤ လၢယတၢ်ဘှါရှဲက့ၤတၢ်ဂ့ၢ်သ့ၣ်တဖၣ်ခဲလၢာ် ဖီခိၣ်တချုးလဲၤဒံးလၢ တၢ်ဘှါရှဲက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ဒ်အပူၤကွံာ်ညီနုၢ်အသိးလီၤ. သးအိၣ်ဆၢဂ့ၤဆၢဝါဘၣ်က့ၤယပှၤကလုာ် ထံဖိကီၢ်ဖိ သုးမုၢ်သံၣ်ဘိဒီးခိၣ်နၢ်သ့ၣ်တဖၣ်ခဲလၢာ်, မ်တၢ်ထံတၢ်တီကစၢ်ယွၤကဆိၣ်ဂ့ၤဘၣ် သုဝဲသ့ၣ်ကိးဒံကိးနီၢ်ဂၤဒဲးဃုာ်ဒီး သပှၢ်ဟံၣ်ဖိဃီဖိ ပှၤလၢအဲၣ်တၢ်တီတၢ်လိၤ အဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဒံကိးနီၢ်ဂၤဒဲးနီၤ. အဃိန့ၣ် ယသးအိၣ်ဆၢဂ့ၤဆၢဝါဘၣ်က့ၤ ယပှၤကလုာ်သုးမုၢ်သံၣ်ဘိသ့ၣ်တဖၣ် ဒီးသုးခိၣ်သုးနၢ် သိၣ်ဒူသ့ၣ်တဖၣ်ခဲလၢာ်နီၤ. အဝဲတဟါညါအံၤ ယကတဲတၢ်နီၣ်ဂံၢ်တၢတထံၣ်န့ၣ် ဘၣ်ဃးလၢ နီၣ်ဂံၢ်တၢတထံၣ်န့ၣ် ဘၣ်ဃးလၢအဝဲကဒုနၤနီၤ. တၢ်ဂ့ၢ်န့ၣ် အိၣ်ခံခါဘျးစဲလိာ်သး, သုးက့လွံၢ်တခါ သုးက့ဃုတခါ, သုးက့ဃုန့ၣ် ပှၤဒိးကိးလိာ်သးလၢဖုတီနီၣ်နီၤ. မ့မ့ၢ်လၢသုးက့လွံၢ်အီၤန့ၣ် အဝဲဒၣ်သးမံညီၤဖိမ့ၢ်နီၤ. ပှၤလၢအဒိးကိးလိာ်သးလၢသုးခိၣ်သးမံညီၤဖိ အဝဲကတိၤထီၣ်ဝဲတၢ်သ့ၣ်တဖၣ်န့ၣ် အဃိန့ၣ် ယတဟါညါယကဘှါရှဲန့ၢ်က့ၤသုတစဲး. အဃိန့ၣ် တၢ်သ့ၣ်တဖၣ်ယလူၤဃုက့ၤဃိထံက့ၤ လၢာ်လံနီၤ. ဒ်သိး ယဟံးန့ၢ်မူဒါအသိးဒီး ယကဘှါရှဲက့ၤ ခီဖျိလၢယဟံးန့ၢ်မူဒါအဃိန့ၣ်ဒီး ယကတဲရှဲတဲပျးက့ၤဝဲ ထံဖိကီၢ်ဖိသုးမုၢ်သံၣ်ဘိသ့ၣ်တဖၣ်ခဲလၢာ်. အဃိန့ၣ်ဒီး သုတဘၣ်သူၣ်ဟးဂီၤသးဟးဂီၤဒီး သုတဘၣ်သူၣ်ဆံးသးဆံးတဂ့ၤ. အဃိန့ၣ်ဒီး ယအဲၣ်ဒိးတဲဒ်လီၤ. နီၣ်ဂံၢ်တၢတထံၣ်န့ၣ် ပကလဲၤဝဲဒၣ်လၢ ပကလဲၤဆိဝဲဒၣ်လၢ သုးခိၣ်သးမံညီၤဖိ အဝဲတဲဝဲဒၣ်လၢသုးခိၣ်အဲၣ်ခွံ အဝဲအတၢ်ဂ့ၢ်ခိၣ်သ့ၣ်ခီန့ၣ် တဲဝဲဒၣ်လၢ ကမျၢၢ် ထံဖိကီၢ်ဖိကွၢ်ထီၣ်တၢ်လံ တဲဝဲ. အဃိန့ၣ် တၢ်တခါန့ၣ်န့ၣ် တၢ်ကတိၤတဖျၢၣ်န့ၣ် မ့ၢ်တၢ်လၢအရ့ဒိၣ်မး. အဃိန့ၣ် နမ့ၢ်ဟ့ၣ်တၢ်ကစီၣ်လၢအတဘၣ်တပူၤဘၣ်ဒီး ထံဖိကီၢ်ဖိကဆိကမိၣ်ဆံး ဒီးကကွၢ်ထီၣ်တၢ်ဆဲးဃဲၤ. အဃိန့ၣ် ယသံကွၢ်လီၤက့ၤတၢ် direct ထံဃီလၢ သုးခိၣ်အဲၣ်ခွံအနီၢ်ကစၢ်လိၤလိၤ, ယတဲအီၤ သးမံညီၤ တဲလၢန ဖိပှ့ၤပနၢ်သူပနၢ်ဝါန့ၣ်မ့ၢ်ဧါ. အမ့ၢ်လီၤ ဖုတဲယၤ. ဘၣ်ဆၣ်သနာ်က့န့ၣ် ဘၣ်ဃးလၢကျိၣ်စ့တၢ်ဆီၣ်ထွဲမၤစၢၤလၢ ကီၢ်ချၢ ကီၢ်ပူၤ စ့တပၣ်နီတဘ့ၣ်ဘၣ်. အဝဲတဲယၤ တဲယၤပျီပျီလီၤ. အဝဲန့ၣ် ယအုၣ်ယသးဒူဒူလီၤ တဲယၤ. ထဲယကစၢ်ဟံၣ်ဒၣ်လဲာ်မးန့ၣ် ယပာ်လီၤသးလၢယကဆါကွံာ်ဒီး ယကပှ့ၤကျိနီၢ်ဆိဒံး. အဃိန့ၣ် သနာ်က့န့ၣ် ခီဖျိလၢ ယဖိဆံးအိၣ်ဒံး တဲယၤအဃိန့ၣ် ယဖိဆံးအိၣ်ဒံးတဂၤခံဂၤအဃိန့ၣ် ယဆါတသ့ဒံးဘၣ်. အဃိ ယမ့ၢ်ဆါယဖိအိၣ်ဂ့ၤတသ့တဘၣ်လၢၤက့ဘၣ်. အဃိန့ၣ် အဝဲတဲယၤဒ်န့ၣ် အဃိန့ၣ် မ့မ့ၢ်လၢသးဖိပှ့ၤ တၢ်ဖိတၢ်လံၤဒ်မ့ၢ်လီၤ တဲယၤ. ဘၣ်မတၤလဲၣ် အဝဲသ့ၣ်နာ်က့ဒီး တူၢ်လဲတူၢ်ငါ ဒိးလဲဒိးငါသးဒီး ဆှၢထီၣ်ဆှၢလီၤပှၤကူပှၤကညီမတၤဒီး န့ၢ်ကျိၣ်န့ၢ်စ့ဒီး ကစူးဝဲဒီးကပှ့ၤဝဲကန့ၢ်ဧါသ့ တဲယၤ. တၢ်ဝဲတၢ်တသ့ၣ်ညါထွဲသ့ၣ်ဝဲခံက့ဘၣ် သနာ်က့န့ၣ် တဲယၤဒ်န့ၣ် အဃိန့ၣ် မ့ၢ်ကနၣ်လၢသုးခိၣ်သးမံညီၤဖိတဲအီၤန့ၣ် လီၤဂာ်ဒ်သိးဒီးလၢ အဝဲဒၣ်ပှၤကီၢ်ချၢဒီးဆှၢလီၤစ့ဒီး တုၤလၢသုးခိၣ်အဲၣ်ခွံအိၣ်လီၤ သုးခိၣ်အဲၣ်ခွံန့ၣ် မၢဒံၣ်ဖိပှ့ၤက့ၤ ဆၣ်ဖိကီၢ်ဖိ ဒ်န့ၣ်မ့ၢ်နီၤ. မ့မ့ၢ်ဒ်သိးဒီး သုးခိၣ်အဲၣ်ခွံဃီန့ၣ် ထဲ သုးခိၣ်ကျၢၢ်ဆှၢလီၤန့ၢ်အီၤစ့ 300,000 လၢကပှ့ၤဒုးအီၣ်ပှၤသုးဖိ အကသူပှ့ၤန့ၣ်မးတပှ့ၤဝဲဘၣ်. တပှ့ၤဘၣ်ဖဲန့ၣ် အဝဲပှ့ၤဝဲဒၣ် လၢကျိတခိၣ် စဲးအါထီၣ်က့ၤဝဲတနီၤနီၤ. အဃိန့ၣ် အတၢ်န့ၣ် န့ၢ်တဘးဒီးပှ့ၤကျိ န့ၢ်ခံဘးပှ့ၤကျိလီၤ. အဃိန့ၣ် ယအဲၣ်ဒိးတဲရှဲ ဘၣ်က့ၤပှၤကမျၢၢ်ထံဖိကီၢ်ဖိဒ်န့ၣ် အဝဲန့ၣ်ဘၣ်ဃးလၢသၣ်မံညီၤဖိအတၢ်ဂ့ၢ် ခံထံၣ်တထံၣ် သုးခိၣ်စဲးဘျါအမၤခးကပျီၣ် ပှၤသဝီသးပှၢ် အဝဲန့ၣ်နာ်က့တမ့ၢ်စ့ၢ်ကီးဘၣ်နီၤ. အဃိန့ၣ် ယအဲၣ်ဒိးတဲဟူဘၣ်က့ၤ အဝဲဒၣ် ထံဖိကီၢ်ဖိကမျၢၢ်သ့ၣ်တဖၣ် တၢ်ကစီၣ်လၢအကမၣ်သ့ၣ်တဖၣ်န့ၣ် နာ်က့တဘၣ်နီတမံၤဘၣ်. တၢ်ကစီၣ်မ့ၢ်ကမၣ်န့ၣ် ဖုကစၢၢ်ကဖြေရှင်းန့ၢ်က့ၤသုထီဘိ, ဒ်ယမ့ၢ် ပှၤခိးဖြေရှင်းတၢ်ဖိတဂၤအသိး, ဒ်ယမ့ၢ်ပှၤခိးဖြေရှင်းတၢ်ဖိတဂၤအသိးဒီး ယကဖြေရှင်းန့ၢ်သု, ယကရဲၣ်ကျဲၤဘၣ်န့ၢ်သု, အဃိန့ၣ် သုတဘၣ်သူၣ်ဟးဂီၤသးဟးဂီၤတဂ့ၤ. အခဲအံၤ ပပှၤနီၣ်ဂံၢ်လၢသုးက့လွံၢ် သုးမုၢ်ဒိၣ် နီၣ်ဂံၢ်သယဲၢ်ဝ့ၤ ပှၤကညီတကထိဃုကယၤ ပတၢ်စုကဝဲၤတအိၣ်ဘၣ်ဂီၢ်ဖီမံလီၤသးဒံးဘၣ်. အဃိန့ၣ် ပလိၣ်ဘၣ်ဒံးတၢ်စုကဝဲၤ ဒီဒူၣ် 16 တခိၣ်တပၤအံၤန့ၣ် ဃိးကလး ဘီးကၢ်တလိထိဘီးကၢ်န့ၣ်မးန့ၣ် တခိၣ်န့ၣ်လွံၢ်ကလးယဲၢ်မၢဒံးအဃိန့ၣ် ပတၢ်န့ၣ်အိၣ်ဘီးကၢ်ဒီးမၤမၤဘီးကၢ်လီၤ. အဃိန့ၣ် ပလိၣ်ဘၣ်ဒံးတၢ်ဒီဒူၣ်ဒီထၢဒံး, နကလဲၤမၤလၢစံဝါတၢ်စံဝါယဲနမၤတချုးဘၣ်. ပဝဲပသုးမုၢ်ဒိၣ်နီၤ, အခဲအံၤန့ၣ် ပသုးမုၢ်ဒိၣ်န့ၣ် ပအိၣ်ဒီး policy လိၤလိၤလီၤ. တၢ်လၢစစ်ရာဇဝတ်မှုန့ၣ် လ့ၤတက့ၤ တဘၣ်မၤနီတခါဘၣ်. ဝဲဒၣ်လူထုဆန့်ကျင်မှု တဘၣ်မၤနီတခါဘၣ်. လူထုဆန့်ကျင်ဖက် လူထုဆန့်ကျင်မှုဒီးန့ၣ် မတရားအနိုင်ကျင့်ဒီးန့ၣ် လ့ၤတက့ၤ ဖဲပဒုးလိာ်သးဒီး သုးမီၤစိရိၤ အဆၢကတီၢ်အံၤန့ၣ် ပဒုးဂ့ၤတဒုးဂ့ၤ တုၤလၢပဆီလီၤထံကီၢ်န့ၢ်ဂ့ၤန့ၣ် ဖဲပဒုးလိာ်သးဒီးမီၤစိရိၤအဆၢကတီၢ် ပကဒုးလီၤပှီၤဝဲဒၣ်မီၤစိရိၤအသနူအဆၢကတီၢ်အံၤန့ၣ် တၢ်မၤထီဒါကမျၢၢ်န့ၣ် လ့ၤတက့ၤလ့ၤတက့ၤတအိၣ်ဘၣ်ဘၣ်န့ၣ် အဝဲန့ၣ် ရှဲရှဲဖိလီၤ. အဃိန့ၣ် တဲရှဲန့ၢ်သုလၢတၢ်ဂ့ၢ်ဝဲန့ၣ်လီၤ. အဝဲန့ၣ်လၢသုးခိၣ်အဲၣ်ခွံ ခံခါတခါ ခံထံၣ်တထံၣ် အဝဲန့ၣ်ဘၣ်ဃးလၢဝါသံစဖ့ၣ်ဒီးအတံၤသကိးသ့ၣ်တဖၣ် ပှၤသ့ၣ်တဖၣ်န့ၣ် ယဃုသ့ၣ်ညါဝံၤလၢာ်လံ အိၣ်ဖဲမဲၢ်ဆီး စီၤလၢထူအပှၤဘျးစဲသ့ၣ်တဖၣ် အဝဲသ့ၣ်မၤထီၣ်တၢ်ကစီၣ်လၢအကမၣ်န့ၣ်အါမး အဃိန့ၣ် ပဲာ်အၢပဲာ်သီဝဲဒၣ်သုးခိၣ်နၢၤဒါတဂၤန့ၣ် အဂ့ၤတကွဲးတအိၣ်ဘၣ်. တဘၣ်နီတမံၤဘၣ်. ယအဲၣ်ဒိးတဲဒ်န့ၣ်လီၤ. တဘၣ်နီတမံၤဘၣ်. သုပဲာ်အၢပဲာ်သီသ့လီၤ. ဒ်သုတၢ်မၤအိၣ်သိးဒီးသုမၤသ့လီၤ. သုမ့ၢ်မၤတၢ်ဒ်န့ၣ်န့ၣ် ပသ့ၣ်ညါသုလၢသုမ့ၢ် အဝဲန့ၣ်ကညီဖိအဒုၣ်ဒါစ့ၢ်စ့ၢ်န့ၣ် ပသ့ၣ်ညါလံ. ပှၤလၢအမၤသကိးတၢ်ဒီးဒုၣ်ဒါဒုး အကဘၣ်မၤဒုၣ်ဒါတၢ်မၤလီၤန့ၣ် ပသ့ၣ်ညါအီၤပျီပျီရှဲရှဲလီၤမ့ၢ်နီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အခဲအံၤထံၣ်ဝဲဒၣ်လၢ တဘျီခါ ပှၤဖိသၣ်ဆှၢန့ၢ်အတၢ်ကစီၣ် လၢ ပယီၤယဲၢ်ဂၤ ပယီၤယဲၢ်ဂၤလၢပှၤဖီၣ်န့ၢ် သုးခိၣ်ဒးဘီဖီၣ်န့ၢ်န့ၣ် ယၤန့ၣ်ပျၢ်လီၤက့ၤလၢာ်လံန့ၣ် ယၤန့ၣ်ဟ့ၣ်လီၤက့ၤ မ့ၢ်အီၤလဲၤလၢာ်လံန့ၣ် တၢ်ဂ့ၢ်တခါန့ၣ်ဟးထီၣ် ဖုကစၢၢ်အိၣ်လၢကီၢ်ချၢ ဖုကစၢၢ်တသ့ၣ်ညါဘၣ်. ပှၤမ့ၢ်တတဲဖုကစၢၢ် ဖုကစၢၢ်သ့ၣ်ညါ, ပှၤမ့ၢ်ဟ့ၣ်တၢ်ကစီၣ်လၢအကမၣ်ဒီး မ့ၢ်အကမၣ်လီၤ. ပှၤမ့ၢ်ဟ့ၣ်တၢ်ကစီၣ်လၢအဘၣ်ဒီး မ့ၢ်လၢအဘၣ်လီၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်န့ၣ်လၢခံန့ၣ် ဟးထီၣ်လၢ ပှၤတက့ၤဟ့ၣ် ပယီၤမီၢ်စိရိၤဘၣ်, ပှၤတက့ၤဟ့ၣ်ပယီၤမီၢ်စိရိၤဘၣ်, ပှၤက့ၤဟ့ၣ်လီၤ NUG, ပှၤက့ၤဟ့ၣ်လီၤ NUG, တၢ်ဂ့ၢ်န့ၣ်ဟးထီၣ်ယါန့ၣ်ဒ်ဒီး ပှၤက့ၤဟ့ၣ်လီၤ NUG ပမၤတၢ်ပၢၢ်ဆၢအနံၣ် 72 နံၣ်, နပဒိၣ်ပပှၢ်နတၢ်ဆၢတဲာ်မ့ၢ်တအိၣ်ဘၣ် နဖီၣ်န့ၢ်ဒုၣ်ဒါ နမ့ၢ်ဘၣ်က့ၤဟ့ၣ်လီၤက့ၤလၢ NUG, NUG န့ၣ် အတဂ့ၤဘၣ်ဒုးမ့ၢ်ဘၣ် အဂ့ၤလီၤ. သနာ်က့န့ၣ် ပတၢ်မ့ၢ်ပကလဲၤဒိးပၢဒီးဆှၢလီၤပသးဒီး NUG ခီ, ပမ့ၢ်ဒိးပၢဒီးဆှၢလီၤပသးဒီး NUG ဒီးဝံၤလီၤမး, ယအဲၣ်ဒိးတဲန့ၣ် မ့မ့ၢ် ဖုကစၢၢ်ဒုးတဒိးပၢဒီးဆှၢလီၤသးဘၣ်ဒီး NUG, NUG ဒုး ပာ်ဖံဘၣ်ဃိၣ်ဒုးသီးလီၤ, တပာ်ဖုၣ်ထီဘၣ်, တပာ်ကဲလၢသရၣ်ဘၣ်, ဒီးတဘၣ်ပာ်ကဲယၤလၢသရၣ်ဘၣ် ခီပညီန့ၣ် ယအဲၣ်ဒိးတဲ ကဘၣ်မၤဖံဘၣ်ခိၣ်တုၤသိးသိးလီၤ. ဒ်န့ၣ် ဖဲဘၣ်န့ၣ်န့ၣ် ယထံၣ်က့ၤလၢတၢ်ဂီၤမူ တၢ်ဂီၤမူ video file ဒီး ဟးထီၣ်ဒီဒူၣ်လီၤ. အဝဲဝါသံစဖ့တီၣ်ထီၣ်တဟးဝဲကၠီဒုန့ၣ် အဃိန့ၣ် ဖဲဘၣ်န့ၣ်ဒီး ပှၤဆှၢန့ၢ်ယၤ ပှၤဆှၢန့ၢ်ယၤန့ၣ်ဒီး ယကွၢ်လီၤလီၤ. ပှၤလၢ ကွဲးဝဲပျးဝဲလၢအဂ့ၢ် ပှၤလၢပှၤဖီၣ်န့ၢ် ယဲၢ်ဂၤန့ၣ် ပှၤတဆှၢက့ၤဘၣ် အခဲအံၤအိၣ်လီၤ. ဒ်ဒ်န့ၣ် ဂ့ၤလီၤ မ့ၢ်အိၣ်န့ၣ်ဂ့ၤလီၤ. သနာ်က့တုၤလၢဆှၢဝဲတၢ်ဂီၤ ပာ်လီၤက့ၤဝဲတၢ်ဂီၤအသီတဘ့ၣ်ဒီး ယက့ၤတဲဝဲက့ၤဒီးအလီၢ်လံၤတဘ့ၣ်န့ၣ် လ့ၤတက့ၤတပာ်နီတဂၤဘၣ်. တၢ်ဂီၤအသီတဘ့ၣ်န့ၣ် အဝဲအိၣ်ဒီးအခိၣ်တဲာ်တဂၤ တဒ်သိးလိာ်သး အဃိန့ၣ် ဖုကပျးသု သုထံၣ်ဧါ. ပှၤလၢ NUG လိၣ်ဘၣ်အဒိၣ်ကတၢၢ်န့ၣ် ပှၤဝဲအံၤ အဃိန့ၣ် တၢ်ပိာ်မုၣ်တဂၤတဲဂ့ၢ်လိၤလိၤလီၤ. အအံၤပှၤယဲၢ်ဂၤလၢပှၤဖီၣ်န့ၢ်အီၤအံၤန့ၣ် အဝဲအံၤန့ၣ် နီၣ်ဂံၢ်တၢတၢန့ၣ် ဖဲလါထီၣ်ဃိးသီခွံသီမးဂီၤန့ၣ် ပှၤဖီၣ်န့ၢ်အံၤ ပှၤယဲၢ်ဂၤအံၤ သုထံၣ်ဧါ. သုကွၢ်မ့ၢ်ထံနီၤအံၤ ကွၢ်မ့ၢ်ထံ ကွၢ်မ့ၢ်ထံ ဖုကစၢၢ်ကပျးသု ကွၢ်မ့ၢ်ထံ ကလဲၤက့ၤဒီးလၢ အအံၤတဒူၣ်ဒီး လၢတဒူၣ်အံၤန့ၣ် သုကွၢ်ကွၢ်နီၤ အလီၤဂာ်လိာ်သးတဂၤဂၤ ပှၤတဒူၣ်အံၤန့ၣ် ဃုဂၤ သုကွၢ်ကွၢ် အလီၤဂာ်လိာ်သးဒီးမုၢ်ကီၢ်ပှၤယဲၢ်ဂၤတဒူၣ်န့ၣ် ယအဲၣ်ဒိးတဲဒ်အံၤလီၤ. ပတအဲၣ်ဒိးဃုတုၤလိာ်သးတၢ်ကမၣ်အံၤဘၣ်. ပဘၣ်ဃုတုၤလိာ်သးတၢ်ကမၣ်အလီၢ်တအိၣ်လၢၤစ့ၢ်ကီးဘၣ် ဆၢကတီၢ်ဝဲအံၤ. အဃိန့ၣ် ဖုကစၢၢ်အဲၣ်ဒိးတဲသုဒ်အံၤလီၤ. မ့ၢ်အဲၣ်ဒိးပာ်ဖျါတၢ်မ့ၢ်တၢ်တီရှဲရှဲဖိန့ၣ် ပာ်ဖျါထီၣ်တၢ်မ့ၢ်တၢ်တီတီတီလိၤလိၤ ဒ်သိးဒီးထံဖိကီၢ်ဖိကနာ်န့ၢ်အီၣ်က့ၤပှၤ, ဒ်သိးဒီးထံဖိကီၢ်ဖိန့ၣ် ဝဲကၠီဒုပှၤ, ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် ကနာ်န့ၢ်အီၣ်ပှၤ. အဃိန့ၣ် သုပတဘၣ်မၤလံၣ်မၤလီတၢ် လဲၣ်တလိၤယါတဂ့ၤ. တၢ်မၤဝဲအံၤန့ၣ် မ့ၢ်တၢ်မၤလဲၣ်တလိၤယါလီၤ. ပာ်ဖျါထီၣ်က့ၤ ဒိလီၤက့ၤတၢ်ဂီၤ, ပယီၤသုးခိၣ်တဂၤအံၤန့ၣ် ပာ်ဖျါထီၣ်က့ၤ ဒ်သိး ယပျးသုပှၤယဲၢ်ဂၤ နီၣ်ဂံၢ်တၢန့ၣ် ပှၤရဲၣ်ဒိၣ်တၢ် ခနးကိးဂၤဒဲးလီၤ. ပှၤရဲၣ်ပှၤ ဝဲကၠီဒု အါလၢပှၤသ့လံာ်သ့လဲၢ်လီၤ ပှၤတဒူၣ်န့ၣ်. အဃိန့ၣ်ဒီး ယပျးသုလၢခံတဒူၣ်န့ၣ် သုထိၣ်သတြီၤသ့လီၤမ့ၢ်နီၤ, သုထံၣ်အဘၣ်လီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် ပှၤဒိးကိးလိာ်သးလၢဖုဒီနၣ်, ဖုဒီနၣ်န့ၣ် အအိၣ် နအိၣ်တၢ်လီၢ်ဖဲလဲၣ်န့ၣ် ယသ့ၣ်ညါတၢ်ဃီနီၤ. အဃိန့ၣ် သုဂဲၤ အဃိန့ၣ် သုဂဲၤအီၣ် YouTube channel တမ့ၢ်ဘၣ် သုရဲၣ်အံၤ သုမၤဟးဂီၤသုပှၤကလုာ်ဒီးသုဃုထံၣ် သုပှၤကလုာ်တၢ်လီၤတူာ်လီၤကာ် လၢသုမၤအီၣ်သုဆၣ်ဒီးဒုၣ်ဒါအဘျုးအဖှိၣ်အိၣ်ဒီး အဘျုးအဖှိၣ်အိၣ်ဘၣ်သုအဃိန့ၣ် သုမၤအီၣ်သုဆၣ်ဝဲအံၤန့ၣ် တဂ့ၤဘၣ်. အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ်လီၤ. အဃိန့ၣ် ပျီၢ်က့ၤသုသး, သုမ့ၢ်တပျီၢ်သုသးဘၣ်ဒုး ဒ်သုဖှံသိးသုကကိးဘၣ် သုနၢ်ပၢၢ်လီၤမ့ၢ်ဧါ, ဒ်သုဖှံသိးသုကကိးဘၣ်. အဃိန့ၣ် ယအဲၣ်ဒိးတဲတၢ်ရှဲရှဲဖိလီၤ. ဖှံတၢ်ချံန့ၣ် ဖှံလၢသုအီၣ်သ့, ဖှံလၢကသံန့ၣ်သုကစၢ်တဂ့ၤ, ယအဲၣ်ဒိးတဲဟူဘၣ်သုကစၢ်န့ၣ်. အဃိန့ၣ် သုကဲမတဂၤပှၤမတဂၤပှၤ ယသ့ၣ်ညါသုခဲလၢာ်လီၤ. အခဲအံၤ ပှၤက့ၤလီၤဟူးဂဲၤတၢ်ခဲအံၤန့ၣ် ပှၤမၤဘံဘူတၢ်နီၤ, က့ၤလီၤမၤဘံဘူတၢ်, မိၢ်မိၢ်အ့ဒီး ဝါသံစဖ့ၣ်, သုမၤဘံဘူ, သုမၤဘံဘူတၢ်, ကွၢ်မၤ ယအဲၣ်ဒိးတဲသု, သုမ့ၢ်ပှၤကီၢ်ချၢသုအိၣ်ဒီး citizen, သုမ့ၢ်ပှၤကီၢ်ချၢသုအိၣ်ဒီး citizen, သုမၤဘံဘူတၢ်လၢ ကီၢ်သူလ့ၤဟီၣ်ကဝီၤပူၤ ယမ့ၢ်မၢပှၤကၢသု သုမၤတဘၣ်နီတကၠိၢ်ဘၣ်, ကတဲသုပျီပျီလီၤ. တၢ်လၢထံကီၢ်တဘ့ၣ်ဒီးတဘ့ၣ်န့ၣ် အိၣ်ဒၣ်တၢ်သိၣ်တၢ်သီ, နအိၣ်လၢထံဂုၤကီၢ်ဂၤ နအိၣ် နကဲထီၣ် citizen ဖိတဂၤလၢထံဂုၤကီၢ်ဂၤ နကက့ၤထီဒါပှၤလၢ ပှၤထံပှၤကီၢ်လၢဆးကျးဒၣ်တမ့ၢ် တမ့ၢ်နထံနကီၢ်ဘၣ်. မ့ၢ်နမ့မ့ၢ်နာ်က့ နပှၤကလုာ်နာ်က့န့ၣ် ခီပညီနအိၣ်လၢထံဂုၤကီၢ်ဂၤလံ. ပမ့ၢ်ပဟံးထီၣ်သုအဂ့ၢ်ဝီဒီး ပတီၣ်ထီၣ်က့ၤသုလၢ ထံကီၢ်ဂၤဝဲကၠီဒုန့ၣ် သုကတူၢ်ဘၣ်လီၤ. တၢ်ဝဲန့ၣ် အဘိၣ်ကတၢၢ်ယဟ့ၣ်သုအဒိ ဘိၣ်ကတၢၢ် ဖုနီၣ်ဝ့ဘၣ်က့ၤအိၣ်ဘှံးတဘျီလံ. ပှၤဟံးထီၣ်အဂ့ၢ်ဝီ လၢခံက့ၤမးအဝဲဟဲက့ၤသ့က့ၤ အဃိန့ၣ် သ့ၣ်ညါလီၤသုတၢ်အိၣ်မူ သုကဲထီၣ် citizen ဖိ, သုက့ၤဃုထီဒုၣ်ထီဒါပှၤတသ့ဘၣ်. သုထီဒါဘၣ်ပှၤမ့ၢ်ဖီၣ်မၤသံသု, သုထံသုကီၢ်ပဒိၣ်တဲတဘၣ်နီတမံၤဘၣ်. ပှၤမ့ၢ်သံကွၢ်ပှၤဟဲက့ၤထီဒါပှၤ, သုပှၤဟဲထီဒါပှၤ, ပတူၢ်လိာ်တသ့ဘၣ်. ထီဒါပှၤအဃိပမၤသံသုသးဝံၤလီၤ. သုဘၣ်သ့ၣ်ညါလီၤသုတၢ်အိၣ်မူ, တဲညီသုရှဲရှဲပျီပျီဧါ, သုတကျၢၤထံရူၢ်ကီၢ်သဲးဘၣ်ဒီး တၢ်ပသ့ၣ်ညါက့ၤဒီး ပှၤသိဆးအီၣ်သုလၢအဘျီၣ် ပှၤကမၤသံသုလၢအဘျီၣ်, လၢသုကသံဘၣ်လၢသုညါဘီၣ်ဘီၣ်အဃိန့ၣ် တၢ်သုတသ့ၣ်ညါလီၤသုသး. အဃိန့ၣ် ဖုကစၢၢ်အဲၣ်ဒိးတဲသုတၢ်န့ၣ်လီၤ. အဃိန့ၣ် ယကဘှါရှဲတၢ်ဂ့ၢ်ဝဲအံၤန့ၣ် မ့ၢ်တၢ်ဂ့ၢ်ဝဲလီၤထါညါအံၤ, ဝံၤဒီးမုၢ်ကယထံၣ်လၢ ဝဲၤဒၢးခိၣ်ဆၢန့ၣ်ဒီးယၤတၢ်ဂ့ၢ်တခါ, အဝဲန့ၣ်ဘၣ်ဃးလၢပပှၤ, ပပှၤန့ၣ် တၢ်နုာ်လီၤဒွဲအီၤဒ်လဲၣ်ပတသ့ၣ်ညါဘၣ်. ဝဲကတိၤထီၣ်တၢ်န့ၣ် တဘၣ်ဂ့ၢ်ဘၣ်ဝီလၢၤဘၣ်, တဘၣ်နီတမံၤဘၣ်. ပပှၤလီၤ. ပပှၤလီၤပှၤဖးဒိၣ်ဖိတဂၤ, သနာ်က့ကတိၤထီၣ်တၢ်တရၢန့ၣ်ဒုး ပဘၣ်ဘှီဘၣ်ဃၣ်လိာ်က့ၤ, မၤတဘၣ်ဘၣ်ဖိလံၤဒုး ဘၣ်ဘှီဘၣ်ဃၣ်လိာ်တၢ်ဃီ, အဃိန့ၣ်ဒီး တဘၣ်နီတမံၤဘၣ်. ဆၢကတီၢ်ဝဲအံၤဒီး အိၣ်ဒၣ်ပဘၣ်သုးဘူၣ်သုးထီလီၤသးလီၤ. တမ့ၢ်လၢပကဘၣ် ပဲာ်အၢပဲာ်သီကူၣ်သံကူၣ်လီၤမၢ်လိာ်သးအခီပညီတအိၣ်ဘၣ်. အဃိန့ၣ် ဖုကစၢၢ်အဲၣ်ဒိးတဲတၢ်ဂ့ၢ်ဝဲန့ၣ်လီၤ. အဃိန့ၣ် အနီၢ်ကီၢ်တၢ်ဂ့ၢ်တခါအံၤန့ၣ် ယကွၢ်တဘျုးသီလံ. တခီမ့ၢ်လၢတခီမ့ၢ်တၢ်ဂ့ၢ်ဟးထီၣ်လၢယလဲၤမၤတၢ်မၤ message ဟဲကွၢ်လီၤအီၤ ဝဲ ဖုဒီနၢ်တဂၤန့ၣ်လီၤ. Message ဟဲဖုဒီနၢ်တဂၤန့ၣ်လီၤ. Message ဟဲကွၢ်လီၤဝါသံစဖ့လီၤ. Message ဟဲကွၢ်လီၤမိၢ်မိၢ်အ့လီၤ. အဃိန့ၣ် သုမ့ၢ်ကဲပှၤသးစၢ်လၢတအိၣ်ဒီးတၢ်သးဆးဝဲယါန့ၣ် သုကလဲၤပၢထံအီၣ်ကီၢ်ဒ်လဲၣ်, သုကမၤန့ၢ်ထံမၤန့ၢ်ကီၢ်ဒ်လဲၣ်, ယအဲၣ်ဒိးတဲဒုး အိၣ်ဒီးသုကဘၣ်လဲၤဒိးလီၤသုခံဒီး သုဒုၣ်သုဒါန့ၣ်ဒီး ဝံၤလီၤဒီး အခီပညီတအိၣ်ဘၣ်. ပှၤတဆှၢအံၤ ယံာ်ယံာ်ယပၢၤယသးတန့ၢ်ဘၣ်. တၢ်ဝဲအံၤသၢဖုဒဲး, ပပၢၤပသးတန့ၢ်ဘၣ် အဝဲပသးပှၢ်လၢကျါဘၣ်န့ၣ်, ဘၣ်ဘျီပသးမိၢ်မုၢ်ယံၤနၤ အဝဲသ့ၣ်မၤနၢ်စူၤတၢ်ခါအံၤ တကျိးဘၣ်. နာ်က့တဘၣ်နီတမံၤဘၣ်, ဖိလံၤသးစၢ်ဒီး ဒိၣ်ထီၣ်တၢ် ပှၤတကျါအံၤဒီးတၢ် လိၤလၢပဖိခဲလၢာ်ဒီး အတၢ်လဲၤခီဖျိဒီးကဆံးကစှၤအဃိဒီး ကအိၣ်ဒ်န့ၣ်ဧါသၢ, နာ်က့တဘၣ်နီတမံၤဘၣ်, တၢ်ဂ့ၢ်ကီတအိၣ်ဘၣ်, ပကဘှါရှဲလိာ်သးတဆီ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  ပကသူၣ်ထီၣ်ပကီၢ်သူလ့ၤ လၢပဒုးလိာ်သးဒီးသုးမီၤစိရိၤ, ပကဒုးလီၤပှီၢ်ဝဲဒၣ် မီၤစိရိၤသနူဝဲအံၤန့ၣ်, အဃိန့ၣ် ဘၣ်ဃးလၢ ပကတဲဒ်လဲၣ် အာဏာရှင် မီၤစိရိၤ အာဏာရှင် မီၤစိရိၤသနူဝဲအံၤန့ၣ် ပကဘၣ်ဒုးလီၤပှီၢ် အဃိန့ၣ် ပကဒုးလိာ်သးဒီး စစ်အာဏာရှင် ဆၢကတီၢ်အံၤန့ၣ် တကြၢးလၢပဘၣ်အ့ၣ်လိာ်လိာ်သးဘၣ်. အနီၢ်ကီၢ်န့ၣ် အအံၤဒီး ဒုၣ်ဒါန့ၣ် ဆီၣ်န့ၢ်ပှၤတကပၤ လွဲန့ၢ်ပှၤတကပၤဘျီဒီး ကဲထီၣ်တၢ်အ့ၣ်လိာ်ဆိးက့ၤန့ၣ်လၢပကျါလီၤ. အခဲန့ၣ် ကဲထီၣ်ဒုၣ်ဒါအဂံၢ်ဘါလဲၤလဲၤလီၤ. ဒ်သိးဒီးဝါသံစဖ့မတၤဝဲ ဝဲကၠီဒုမတၤရၢအံၤ မိၢ်မိၢ်အ့မတၤမၤတၢ်ခဲတရၢအံၤန့ၣ် အဝဲ ကၢ်သိးဒီး ပှၤဒိးကိးလီၤသးဖုဒီနၢ်မတၤရၢမၤတၢ်ခဲတရၢအံၤန့ၣ် မ့ၢ်ပှၤမၤန့ၢ်ဒုၣ်ဒါအတၢ်မၤဒီး ဒ်သိးဒီးပှၤကညီန့ၣ်ကလီၤဖးအဂီၢ်, ပှၤကညီကလီၤဖးခံဒူၣ်, ခံဒူၣ်သၢဒူၣ်လွံၢ်ဒူၣ်အကန့ၣ်, ယဲၢ်ဒူၣ်ဃုဒူၣ်နွံဒူၣ်အကန့ၣ်, အခဲအံၤန့ၣ် ကရၢမိၢ်ပှၢ်န့ၣ် လီၤဖးတဆီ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  တုၤလၢပှၤတၢၤဝဲဒီး သုးခိၣ်ကျၢၢ်နၢၤဒါန့ၣ် လီၤဖးကဒီးသုထံၣ်ဧါ, တကဲဘူးလၢၤဘၣ်. တကဲဘူးလိာ်သးလၢၤဘၣ်ဘျီန့ၣ် ကဲထီၣ်ဝဲဒၣ်ကဒီးပှဲၤဖဲန့ၣ် အဝဲသုးမုၢ်ဒိၣ်န့ၣ် KNDO န့ၣ် ကဲထီၣ်ခံဒူၣ်, KNDO KNLA ကဲထီၣ်သးခံဒူၣ်ဖဲဘၣ်န့ၣ် ဘျီဃီသုထံၣ်ဧါ. အဃိန့ၣ် ပမ့ၢ်တမၤယါန့ၣ်ဘၣ် နပှၤတဂၤဒီး အဝဲနာ်က့အိၣ်ဒီး အခ့အပှၤဒီဒူၣ်ဒီး ဒီးခံမံၤတမံၤကျိဖိသ့ၣ်နၤဒီး လၢအဝဲဟဲက့ၤဖီၣ်ထီၣ်က့ၤ ဂၢၤသးဆၢကတီၢ်ဒီးကျိအိၣ် 25 ခိၣ်ဒီး က့က့ခီခီလီၤဒီး အခဲအံၤဒီးကဲထီၣ်သုးမုၢ်ဒိၣ်ဒီဒူၣ်ဒီထၢဒီး ကျိဒီဒူၣ်ဒီထၢ အဃိန့ၣ် ပှၤလၢအတထံၣ်တၢ်ဘၣ်ရၢန့ၣ် မ့ၢ်အပိၢ်ဒ်လဲၣ် ယအဲၣ်ဒိးသံကွၢ်သု အဃိန့ၣ် ဖိဒံဖိသၣ်သူၣ်ဘီၣ်သးစၢ်ရၢန့ၣ်ဒီး သုဆိကမိၣ်တၢ်ဒ်လဲၣ် သုထံၣ်ဒ်လဲၣ် အိၣ်ဒီးသုကလဲၤပဲာ်အၢပဲာ်သီဒီး ဝဲကဒုးနီၤ ဝါသံစဖ့အတၢ်မၤန့ၣ် ယကတဲသုရှဲရှဲလီၤ ဒ်ယန့ၢ်ဘၣ်တၢ်ဂ့ၢ်သိးလီၤ. လဲၤစံယိၤနီၣ်ဆိဒီး concert group ဒံး မတၤတဂၤပျၢ်လီၤလဲၣ်န့ၣ် ယတသ့ၣ်ညါ မ့ၢ်ဝဲဒၣ် concert group န့ၣ် ကွဲးဟးဂီၤ တဲဟးဂီၤဝဲဒၣ်သုးခိၣ်နဒါန့ၣ် ကါအံၤကါဘၣ် အဝဲသ့ၣ်အီၤတယဲၢ်ဝ့ၢ်မး ဘၣ်ဆၣ်န့ၣ် ပှၤတတဲအီၤဘၣ်. ပဒိၣ်တဂၤတဲအီၤဒ်လဲၣ်. ဆၢကတီၢ်ခဲအံၤ တမ့ၢ်လၢသုကဘၣ်မၤတၢ်ဒ်န့ၣ်ဘၣ်. ပှၤတဲအီၤတၢ်ကတိၤတဖျၢၣ်လီၤအဝဲန့ၣ်. အဃိန့ၣ် ယအဲၣ်ဒိးတဲသုနီၤ တကိးပျးသုအမံၤဘၣ် ပဒိၣ်တဂၤန့ၣ်. မ့မ့ၢ်အကစၢ်ဒုးကသ့ၣ်ညါလီၤအသးဒၣ်ဝဲ သုဂ့ၢ်သုကျိၤစံၣ်ဖုကစၢၢ်တဘၢဘၣ်. ဝါသံစဖ့ က့ၤလီၤလၢညါတနံၣ် ပှၤတဲလၢပှ့ၤမီတီၤကါ အခဲအံၤ ပှၤတဲယၤလၢအတ့ထီၣ်ဟံၣ်လၢကံၢ်မဲဖျၢၣ်န့ၣ် ဟးဒိၣ်ကံပှၤတဲယၤ. OK မ့ၢ်ဂ့ၤတမ့ၢ်ဂ့ၤ ယတနၢ်ပၢၢ်ဘၣ်, ယက့ၤတုၤဘၣ် ယက့ၤထံၣ်ဘၣ်. မ့ၢ်ဂ့ၤတမ့ၢ်ဂ့ၤ ယတနၢ်ပၢၢ်ဘၣ်. ပှၤတဲယၤဒီးယတဲပျးလီၤ. မ့မ့ၢ်ဘၣ်ဖုးန့ၣ် တကဲထီၣ်ခိၣ်နၢ်မုာ်နီၢ်နီၢ်ဒံးဘၣ်န့ၣ် တ့ထီၣ်ဟံၣ်ဒိၣ်ကျိၤသွါဃ့အီၣ် donation လၢထံချၢကီၢ်ချၢဒီး တ့ထီၣ်ဟံၣ်ဒိၣ်ကျိၤသွါပှ့ၤကူပှ့ၤကါမတၤန့ၢ်ခီလံဒ်လဲၣ်. အဃိန့ၣ် တဲဝဲလၢသုးခိၣ်နဒါန့ၣ် အီၣ်ကျိၣ်အီၣ်စ့ယါယါဘၣ်န့ၣ်. အဃိန့ၣ် သုတဲတမှံဒၣ်တမံၤန့ၣ်လဲၣ်. အဃိန့ၣ် ယအဲၣ်ဒိးတဲ ဖုကစၢၢ်ဒုး တဲနၤစိၤတၢ်ဘၣ်. ခံမံၤတမံၤဒီး အဝဲပျၢ်လီၤဝဲဒၣ်လၢပယီၤဖိလၢပှၤပျၢ်က့ၤ ယတဲလၢ ယၤနဲပျၢ်က့ၤယဲၢ်ဂၤန့ၣ် တဲဝဲလၢတမ့ၢ်ဘၣ်. မ့တမ့ၢ်ဘၣ်န့ၣ် ဒိဆှၢက့ၤတၢ်ဂီၤ, ဒိဆှၢတၢ်ဂီၤတမ့ၢ်ဘၣ်, ဒိပာ်လီၤက့ၤလၢ live ပူၤ ပယီၤဖိလၢပှၤဝဲအံၤန့ၣ် ယအဲၣ်ဒိးထံၣ်က့ၤ. အဃိန့ၣ် ပတဘၣ်လံၣ်တၢ်ဘၣ်. ပလံၣ်တၢ်အဘျုးဒိၣ်ဘၣ်. ယအဲၣ်ဒိးတဲ ပလံၣ်တၢ်ပလီတၢ်န့ၣ် တၢ်ဘျုးတအိၣ်လၢပဂီၢ်နီတမံၤဘၣ်. အအံၤနီၤ ပှၤလၢအအံၤတဂၤအံၤ, အအံၤပှၤတဂၤအံၤ ပှၤတဂၤအံၤ, အအံၤပှၤတဂၤအံၤ အဝဲအံၤ အအိၣ်လၢမီၣ်လမၠဲၣ်တတီၤနီၤ, ပှၤဟံးမူဟံးဒါလၢမီၣ်လမၠဲၣ်, ဘၣ်ဃးလၢ PDF န့ၣ် ကမၤဝဲလၢပျိာ်ဒီးအဂံၢ်ဂဲၤလီၤ. အဃိန့ၣ် ပှၤတဂၤန့ၣ် မ့မ့ၢ်ပှၤပာ်ဖျါထီၣ်မူကီၢ်န့ၣ် တမ့ၢ်နီတဂၤဘၣ် ပှၤတကျးန့ၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. တၢ်လံၣ်တၢ်လီန့ၣ် သုတဘၣ်လံၣ်ယါန့ၣ်ဘၣ်, တူၢ်လိာ်တသ့ဘၣ်. တၢ်လံၣ်အီၣ်ကမျၢၢ်အံၤန့ၣ် အနံၣ်ပှဲၤလါပှဲၤအံၤန့ၣ် ပတုာ်ကွံာ်သ့လံ. မၤတၢ်ဆိၣ်အၢလၢကစၢ်ယွၤအမဲာ်ညါလၢၤတဂ့ၤ. မၤက့ၤတၢ်ဆိၣ်ဂ့ၤလၢကစၢ်ယွၤအမဲာ်ညါ, ယအဲၣ်ဒိးတဲသု. သုမ့ၢ်မၤတၢ်ဆိၣ်အၢလၢကစၢ်ယွၤမဲာ်ညါန့ၣ် ပကဘၣ်ကီဘၣ်ခဲဒံး ဒီယုၢ်ဒံး ပပှၤကလုာ် ပထံဖိကီၢ်ဖိနီၤ တဘၣ်ကီဘၣ်ခဲဒဲးသုဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ယအဲၣ်ဒိးဘှါရှဲတၢ်ဂ့ၢ်ဝဲန့ၣ်လီၤ တဟါညါအံၤနီၤ. အနီၢ်ကီၢ်န့ၣ် ယဆိကမိၣ်ယတဲဃုာ်တမုာ်ဘၣ်. တၢ်အံၤယကွၢ်ဒ်ယဒ့ဆူၣ်ထီၣ်လီၤ. ဒ်ယဒ့ဆူၣ်ထီၣ်တကးဘၣ်န့ၣ် အဝဲပှၤသ့ၣ်တဖၣ်နုာ်လီၤလၢ သုးခိၣ်အဲၣ်စ့ဝါကျါန့ၣ် သုးခိၣ်အဲၣ်စ့ဝါန့ၣ် ကကလုၢ်ဆူၣ်ထီၣ်ရီၤလီၤ. အဃိန့ၣ် တဟါညါယကကိးဖိ ယကဘၣ်တဲတၢ်ဒီးတကဲး အနီၢ်ကီၢ်အဝဲကဲဒုးယၤခိၣ်ဒီတဂၤညါ ဖဲခိၣ်နၢ်တအိၣ်ဘၣ်လီၢ်ခံန့ၣ် အဝဲကဲခိၣ်နၢ်ဖးဒိၣ်လၢကဘၣ်ဟံးထီၣ်မူဟံးထီၣ်ဒါ, အဝဲကတိၤတၢ်ဒ်န့ၣ်ဘၣ်, ကတိၤတၢ်ဒ်န့ၣ်တသ့ဘၣ်. အဃိန့ၣ် နာ်က့ဒီး တပာ်ဒ့ၣ်ပာ်ကမၣ်ဘၣ်, ပပှၤသူၣ်စၢ်သးဘီၣ်ဒီးတဘျီတခီၣ်န့ၣ် တလၢတပှဲၤဘၣ်. ဒီး နာ်က့ပတဲတဘျီခံဘျီမ့ၢ်တကျိးဘၣ်အီၤဒီး ကွၢ်လၢအဝဲ ကသူၣ်ထီၣ်ဆီလီၤက့ၤအတၢ်အိၣ်မူလီၤ. အဃိန့ၣ် တဲဒုးဒုးဂၤဒုးတဲတဘၣ်ဘၣ်ဖုတဲ, ယအဲၣ်ဒိးတဲဟူဘၣ်သုလၢ တၢ်ဂ့ၢ်ဝဲန့ၣ်လီၤမ့ၢ်နီၤ. အဝဲဒီးလၢတၢ်ဒုးအကစီၣ်ဒုး အဝဲဒၣ် တဂီၤညါအံၤထံၣ်လၢ ပှၤဆှၢညါလၢကျံး ကွင်းကလေးမ့ၢ်နီၤ, လၢသုးရ့ၣ် 18 တၢ်ပၢ ကဲးဒိၣ်ဆဲးလး ကီၢ်ဆၢဆဲးခိၣ် လၢကွင်းကလေးကျံး စခန်းန့ၣ်ဒုး ခဲအံၤန့ၣ် ပသုးရ့ၣ် 18 ဒီး PDF တရၢန့ၣ် ပူၤဘီတၢ်ဒုးထီၣ်ကွံာ်ဝဲန့ၢ်လံ. မ့မ့ၢ်လၢ PDF လၢ အဝဲကၠီဒုရၢဒုးတပျုာ် ပယီၤလၢ စံးယံရၢန့ၣ် ဒီယုၢ်လီၤ. ပယီၤကၢ်ဝဲဒီယုၢ်လီၤ. ပအၢဝဲဒီး drone န့ၣ် ပယီၤနာ်က့ မၤရီခိၣ်တချုးဒိၣ်ဒိၣ်လီၤနီၤ ပယီၤမ့ၢ်အီၤလဲၤအပျဲၢ်ရၢန့ၣ်. အဃိန့ၣ် မ့မ့ၢ်အတၢ်ယ့ဝံၤန့ၣ် အိၣ်က့ၤသ့ပိာ်မုၣ်လီၤ. မ့မ့ၢ် 32 တၢ်ယ့န့ၣ် ယသံကွၢ်အိၣ်က့ၤသ့ပိာ်မုၣ်လီၤ ပူၤဒီးကိၢ်တဂ့ၤ ခါဆူညါနပှၤကျါအံၤ အဃိန့ၣ်ဒီး အဝဲဒၣ် ပဖုတဘိးမူအတဲပာ်တၢ်ကတိၤလၢညါန့ၣ် ပှၤလီၤတံၢ်ဂ့ၤမးနီၤ. မုၢ်ဆံဆဲၣ်ဝၤတဂၤန့ၣ် ကီၢ်ပယီၤအိၣ်ထီၣ်သ့ ခဲအံၤ အဃိန့ၣ် တၢ်ဂ့ၢ်ကီတအိၣ်ဘၣ်. အဃိန့ၣ် ယအဲၣ်ဒိးတဲ ဃုဘၣ်သုဒ်န့ၣ်လီၤ. အခဲအံၤန့ၣ် တၢ်ကတိၤလၢယကကတဲက့ၤလၢလီၢ်ခံကတၢၢ်တဖျၢၣ်န့ၣ် ဆၢကတီၢ်မုၢ်မဆါတနံၤညါအံၤ ဝံတဘိးမူတဲဝဲတဲပာ်ဝဲလၢအဖိလံၤဒ်လဲၣ်န့ၣ် မုၢ်တနံၤန့ၣ် ပှၤကကတိၤတၢ်လၢခွ့ၣ် သုကဘၣ်ကနၣ်လၢခွီ တဲဝဲဒၣ်. ပှၤကကတိၤတၢ်လၢလၢၢ်ပူၤ သုကဘၣ်ကနၣ်လၢလၢၢ်ချၢ. အဃိန့ၣ် ဖိသ့ၣ်လံၤသ့ၣ်နီၤ ခဲအံၤပှၤကတိၤတၢ်လၢခွ့ၣ် ပဘၣ်ကနၣ်လၢခွီလီၤ. ပှၤတ့လီၤသးထံၣ်တဂၤဂၤဟိးတံၢ်ပာ်တံၢ်လီၤ. ဘၣ်ဆၣ်သနာ်က့န့ၣ် နဘၣ်ကနၣ်လၢခွီ, နမ့ၢ်ကနၣ်လိၤလိၤနဟးဂီၤ, န့ၣ် နမ့ၢ်ကနၣ်လိၤလိၤနသံ, န့ၣ် အဃိန့ၣ် ပှၤကတိၤတၢ်လၢလၢၢ်ပူၤ, နဘၣ်လဲၤကနၣ်လၢလၢၢ်ချၢ, နကနၣ်လိၤလိၤလၢလၢၢ်ပူၤနသံ, အဃိန့ၣ်မၤဘူးတဂ့ၤ. ကနၣ် ထိၣ်ထံကၠီထံ, ခီပညီန့ၣ် ယအဲၣ်ဒိးတဲဒ်လဲၣ်. ပှၤသးပှၢ်လၢပျၢၤတဲပာ်ဝဲဒၣ်လၢ ပှၤကကတိၤတၢ်လၢခွ့ၣ်ကနၣ်လၢခွီန့ၣ်, ပှၤကကတိၤတၢ်လၢအခီပညီ နဘၣ်က့ၤနီၤဖးက့ၤလၢအခီပညီက့ၤလီၤ. ကတိၤလၢခွ့ၣ်ကနၣ်လၢခွီ, ဒိလၢကတံၤကနၣ်လၢမီလီ ပှၤသးပှၢ်တဲဝဲနီၤ. အဃိန့ၣ် ကတိၤလၢလၢၢ်ပူၤကနၣ်လၢလၢၢ်ချၢ. အဃိန့ၣ် ပှၤကတိၤတၢ်ခဲအံၤန့ၣ် ပှၤကတိၤတၢ်လၢ အခီပညီန့ၣ် လၢဘီပူၤလီၤ. ပှၤလဲၤတထံဃီလၢဘီပူၤန့ၣ်လီၤ. နာ်က့န့ၣ် တဘၣ်ဃးလိာ်သးလၢဘီပူၤဘၣ်. တဲအီၤန့ၣ်လၢဘီပူၤလီၤ. တဲအီၤန့ၣ်လၢအတၢ်သိၣ်တၢ်သီတၢ်ဘျၢအကွ့ၢ်ပူၤဘီပူၤခဲလၢာ် အမၤဝဲတဘၣ်ဃးလိာ်သးဘၣ်. အဃိန့ၣ် အဝဲန့ၣ် နဘၣ်ကနၣ်က့ၤလၢလၢၢ်ချၢအီၤ, နဘၣ်ကနၣ်က့ၤလၢလၢၢ်ချၢ နဘၣ်ထိၣ်ထံကၠီထံပဲာ်ထံ နီၤဖး ပှၤတခါတဲဒၣ်အံၤဒီးမၤဝဲအံၤ မ့ၢ်အလိၤလိာ်သး အခိၣ်လိၤဧါ တလိၤဧါ, အၢန့ၣ်ဖုတဲနီၤ. အဃိန့ၣ် ပကမၤလိအါထီၣ်န့ၢ်သး. အဃိန့ၣ် ထီဘိန့ၣ်ယတဲလီၤ ဖိသ့ၣ်လံၤသ့ၣ်ဧၢ, ကနၣ်တၢ်မ့ၢ်ထံ ကွၢ်တၢ်မ့ၢ်ထံ, ပျီသူပျီသး ထီဘိန့ၣ် ယပျၢ်လီၤလဲၣ်န့ၣ် ယတဲလီၤ. ခဲအံၤကီးနာ်က့ ကနၣ်တၢ်မ့ၢ်ထံ, ထိၣ်သတြီၤတၢ်မ့ၢ်ထံ, ထိၣ်သတြီၤတၢ်မ့ၢ်သ့, ကနၣ်တၢ်မ့ၢ်ထံဆး. အနီၢ်ကီၢ်န့ၣ် ဖုကစၢၢ်အိၣ်လၢကီၢ်ချၢတသ့ၣ်ညါတၢ်နီတမံၤဘၣ်, ပှၤမ့ၢ်တဆှၢတၢ်ကစီၣ်တသ့ၣ်ညါဘၣ်. အဝဲန့ၣ်သုသ့ၣ်ညါလီၤ. ဖုကစၢၢ်တုၤလၢတၢ်ကတိၤဟးထီၣ်န့ၣ် အခီပညီန့ၣ် ပှၤဟ့ၣ်အီၤအဃိ တဲဝဲလီၤ. အဃိန့ၣ် ဘၣ်တဘၣ်ဒီး အကစၢ်နာ်ဝဲတပၢၢ်ဘၣ်. ပှၤဟ့ၣ်ဒီးတဲလီၤ. အနီၢ်ကီၢ်န့ၣ် ပှၤဟ့ၣ်တၢ်ကစီၣ်န့ၣ် အိၣ်ဒီဒူၣ်ဒံး. တၢ်မုာ်န့ၣ် ကြၢးတဲတကြၢးတဲကြၢး, ထုးဖျါတထုးဖျါန့ၣ်အိၣ်ဒံး အါမး, တဲဘၣ်. တဲသကိးတၢ်တသု မ့ၢ်ဒၣ်ပှဲၤအံၤလီၤ. တၢ်ဘျုးလီၤ. ယွၤဆိၣ်ဂ့ၤသုကိးဂၤဒဲး, ပှၤလၢနုာ်လီၤဒိကနၣ်တၢ်သ့ၣ်တဖၣ်.